အခဲအံၤန့ၣ် ပကဖးဒိကနၣ်သကိးလံာ်စီဆှံ ဖျါဖဲ 2 မိၤၡ့ အဆၢဒိၣ် 17 အဆၢဖိ 1 တုၤလၢ 7, 2 မိၤၡ့ အဆၢဒိၣ် 17 အဆၢဖိ 1 တုၤလၢ 7, ဒီးကယဲၢ်ပှၤအံၣ်စရ့လးဖိအတၢ်အိၣ်ဖှိၣ်ခဲလၢာ် ဟးထီၣ်ဝဲလၢပှၢ်မုၢ်ကနၢဆံၣ်အပူၤ, ဒ်အလဲၤတၢ်အသိး ဖဲယွၤအထးခိၣ်, ဒီးသုးအဒဲလၢရဖံးဒံးအပူၤလီၤ. ဒီးထံလၢပှၤဂီၢ်မုၢ်ကအီတၢ်အဂီၢ်န့ၣ်တအိၣ်ဘၣ်. ဒီးပှၤဂီၢ်မုၢ်ထိၣ်အ့ၣ်လိာ်အသးဒီးစီၤမိၤၡ့, ဒီးစံးဝဲဒၣ်, ဟ့ၣ်လီၤပှၤလၢထံဒ်သိးပကအီတၢ်တက့ၢ်. ဒီးစီၤမိၤၡ့စံးဘၣ်အီၤ, ဘၣ်မနုၤလၢသုထိၣ်အ့ၣ်လိာ်သုသးဒီးယၤလဲၣ်. သုလ့ပစီယွၤအဘၣ်မနုၤလဲၣ်. ဒီးတၢ်သူပှၤဂီၢ်မုၢ်အသးလၢထံဖဲန့ၣ်, ဒီးပှၤဂီၢ်မုၢ်ကဒူးကဒ့ၣ်တၢ်လၢစီၤမိၤၡ့အလိၤ, ဒီးစံးဝဲဒၣ်, တၢ်အံၤဘၣ်မနုၤလၢနဒုးဟးထီၣ်ပှၤလၢအဲၤကူပတူးအပူၤ, ဒ်သိးနကဒုးသံပှၤ, ဒီးပဖိပလံၤ, ဒီးဆၣ်ဖိကီၢ်ဖိအဒၢလၢတၢ်သူအသးလၢထံန့ၣ်လဲၣ်. ဒီးစီၤမိၤၡ့ကိးထီၣ်ယွၤဒီးစံးဝဲဒၣ်, ယကမၤပှၤဂီၢ်မုၢ်အံၤဒ်လဲၣ်. ဘူးဒီးအကကွံာ်ယၤလၢလၢၢ်လီၤ. ဒီးယွၤစံးဘၣ်စီၤမိၤၡ့, လဲၤလၢပှၤဂီၢ်မုၢ်အမဲာ်ညါ, ဒီးဟံးန့ၢ်ပှၤလၢအံၣ်စရ့လးအသူၣ်က့သးပှၢ်အကျါတဖၣ်, ဒီးဟံးန့ၢ်နီၣ်ထိးဘိလၢနတီၢ်ထံမိၢ်ပှၢ်လၢအီၤန့ၣ် လၢနစုပူၤ, ဒီးလဲၤတၢ်တက့ၢ်. ကွၢ်ကွၢ်, ဒ်သိးပှၤဂီၢ်မုၢ်ကအီတၢ်လီၤ. ဒီးစီၤမိၤၡ့မၤဒ်န့ၣ်လၢအံၣ်စရ့လးအသူၣ်က့သးပှၢ်အမဲာ်ညါလီၤ. ဒီးတၢ်အလီၢ်န့ၣ်ကိးဝဲအမံၤလၢမၤစၤ, ဒီးမရံဘၤ, လၢပှၤအံၣ်စရ့လးဖိအတၢ်ထိၣ်အ့ၣ်လိာ်အသးအဃိ, ဒီးတၢ်လ့ပစီ ဒီးလၢအလ့ပစီယွၤအဃိ, ဖဲအစံးယွၤအိၣ်လၢပကျါတအိၣ်လဲၣ်န့ၣ်လီၤ. အခဲအံၤန့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢပဝဲကိးဂၤဒဲး ပကဟံးန့ၢ်သးတၢ်ဂံၢ်တၢ်ဘါန့ၣ်လီၤ. ပှၤလၢကဟ့ၣ်အီၣ်ပှၤသးတၢ်ဂံၢ်တၢ်ဘါန့ၣ် မ့ၢ်ဝဲဒၣ်ပပၢ်သရၣ် Doctor စံးသူၣ်ထီန့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. ဒီးတနံၤညါအံၤ မ့ၢ်ကစၢ်ကလုၢ်ကထါလၢယအဲၣ်ဒိးဆိကမိၣ်သကိးလၢကစၢ်ယွၤအပှၤဂီၢ်မုၢ်တနံၤညါအံၤန့ၣ် မ့ၢ်ဝဲဒၣ်မ့ၢ်ကလံာ်စီဆှံတတီၤလၢသုနၢ်ဟူတ့ၢ်ဝံၤလံ, ပှၤဘီလီၤဆ့ၣ်နီၤဖးဖျါဝဲဒၣ် မ့ၢ်ဝဲဒၣ် 2 မိၤၡ့အဆၢဒိၣ် 17 အဆၢဖိ 1 တုၤလၢ 7 ဘၣ်နီၤ. ဒီးတၢ်ဂ့ၢ်ဖိဝဲန့ၣ် ဝဲဒၣ်ခဲလၢာ်ခဲဆ့ ပနၢ်ဟူခဲခဲအံၤလီၤ. အါတက့ၢ်န့ၣ် လၢ Sunday School lesson သ့ၣ်တဖၣ်န့ၣ် လီၤဆီဒၣ်တၢ်ဖိသၣ် Sunday School lesson သ့ၣ်တဖၣ်န့ၣ် တၢ်ဂ့ၢ်ဝဲန့ၣ်သ့ၣ်တဖၣ်ပာ်ထီဘိလီၤ. အါတက့ၢ်ပှၤတဲလၢပှၤအံၣ်စရ့လးဖိသ့ၣ်တဖၣ်ဟးလၢ ပှၢ်မုၢ်ကနၢဒီး ကဒူးကဒ့ၣ်တၢ်စီၤမိၤၡ့ လဲၤပာ်တ့ၢ်ပာ်ကမၣ်စီၤမိၤၡ့, မ့ၢ်ကလံာ်စီဆှံစ့ၢ်ကီးတဲဝဲဒၣ် ဘူးကကွံာ်သံစီၤမိၤၡ့လၢလၢၢ်လီၤ. ဒီးလၢခံန့ၣ် စီၤမိၤၡ့အီၤန့ၣ် ကစၢ်ယွၤမၢလဲၤစိာ်နီၣ်ထိးဘိ လဲၤတီၢ်ဝဲဒၣ်လၢၢ်လၢၢ်ဝဲန့ၣ်ထံဟဲထီၣ်, ဒီးကစၢ်ယွၤတဲဝဲဒၣ်စီၤမိၤၡ့ နမၤကမၣ်တၢ် ဘၣ်မနုၤအဃိနမၤကမၣ်တၢ်လဲၣ်. ပှၤတနီၤတဲဝဲဒၣ်စီၤမိၤၡ့န့ၣ် ကစၢ်ယွၤတတဲလၢကဘၣ်တီၢ်ဝဲလၢၢ်လၢအနီၣ်ထိးဘိဘၣ် လဲၤတီၢ်ဝဲအဃိ story ဝဲန့ၣ် အါတက့ၢ် ပနၢ်ဟူပူၤ လၢ Sunday School lesson သ့ၣ်တဖၣ်စ့ၢ်ကီး, ယဲစ့ၢ်ကီးလၢညါပသိၣ်လိ ပဟးတၢ်သိၣ်လိ ပသိၣ်လိ Sunday School lesson အပူၤန့ၣ် ပလဲၤစိာ် lesson plan လံာ်သ့ၣ်တဖၣ်အကျါန့ၣ် story ဝဲန့ၣ် တၢ်ဂ့ၢ်ဖိဝဲန့ၣ်ပာ်ဝဲဒၣ် တဘျီဘၣ်တဘျီလီၤ. တချုးလဲၤလၢ story ဖိဝဲန့ၣ်န့ၣ် တၢ်ဂ့ၢ်ဖိဝဲန့ၣ်န့ၣ် ယအဲၣ်ဒိးပာ်တ့ၢ်အီၤတဘျီဧိၤနီၤ. ခဲအံၤန့ၣ် ယအဲၣ်ဒိးလဲၤဝဲဒၣ်ဆူလၢပဝဲဒၣ်ပှၤခရံာ်ဖိသ့ၣ်တဖၣ် ပှၤခရံာ်ဖိလၢပကတဲလၢအါတက့ၢ်လၢဟီၣ်ခိၣ်ဒီတဘ့ၣ်ညါဘၣ်, ခရံာ်ဖိခဲလၢာ်ခဲဆ့ဒူၣ်တမ့ၢ်ဘၣ်, ဘၣ်ဆၣ် အါတက့ၢ်လၢ mainline churches သ့ၣ်တဖၣ်န့ၣ် အဝဲသ့ၣ်လူၤပိာ်ထွဲဝဲဒၣ် ပကိးလၢ liturgical calendar, liturgical calendar န့ၣ်မ့ၢ်ဝဲဒၣ် ပှၤခရံာ်ဖိသ့ၣ်တဖၣ်အတၢ်ဘူၣ်တၢ်ဘါ calendar ဘၣ် လၢအဝဲသ့ၣ်အ season သ့ၣ်တဖၣ်အိၣ်ဘၣ်နီၤ. So season န့ၣ် ပှၤခရံာ်ဖိ liturgical calendar န့ၣ် စးထီၣ်ဝဲဒၣ်လၢ Advent, ဒီးတချုးလၢ Christmas, တချုးလၢ Christmas န့ၣ် Advent season, Advent season န့ၣ် ကတၢၢ်ဝဲဒၣ်လၢ Christmas, Christmas မံဝံၤန့ၣ် Ordinary, Ordinary မံဝံၤအီၤန့ၣ် ဟဲဝဲဒၣ် Lent, ဆၢကတီၢ်ဝဲအံၤန့ၣ် မ့ၢ်ဝဲဒၣ် Lent, ပှၤခရံာ်ဖိတနီၤနီၤန့ၣ် ကိးဝဲဒၣ်လၢ ဥပုသ်, ဒ်သိးလၢ ပှၤဘါသီခါဖိသ့ၣ်တဖၣ် ပှၤဗုဒ္ဓဘာသာဖိသ့ၣ်တဖၣ် ဥပုသ်န့ၣ် မ့ၢ်ဝဲဒၣ်အါတက့ၢ် ဝါတွင်းသုံးလန့ၣ် အဝဲသ့ၣ်မၤဝဲဒၣ်ဥပုသ်ဘၣ်နီၤ. ဒီးပှၤခရံာ်ဖိသ့ၣ်တဖၣ်အ Lent န့ၣ် အဝဲသ့ၣ်ပှၤတနီၤနီၤကိးဝဲလၢဥပုသ်ဘၣ်နီၤ. ဆိုတော့ ပကိးလၢဥပုသ်သ့, ဆိုတော့ တၢ်လၢ Lent အဆၢကတီၢ်န့ၣ် မ့ၢ်တၢ်ဆၢကတီၢ်တခါလၢ မ့မ့ၢ် Advent အဆၢကတီၢ်န့ၣ် မ့ၢ်ဝဲဒၣ်တၢ်ဆၢကတီၢ်တခါလၢ ပှၤခိးကွၢ်လၢ်ဝဲဒၣ် ကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ် မ့မ့ၢ် Lent အဆၢကတီၢ်န့ၣ် season ဝဲအံၤန့ၣ်န့ၣ် မ့ၢ်ဝဲဒၣ် season လၢပှၤခရံာ်ဖိသ့ၣ်တဖၣ် ကတဲာ်ကတီၤသး ဒီးခီကွၢ်လၢ်ဝဲဒၣ် ကတဲာ်ကတီၤသးလၢကစၢ်ခရံာ်အတၢ်လဲၤခီဖျိဘၣ်နီၤ the passion ကစၢ်ခရံာ်ကဘၣ်တၢ်ဖီၣ်အီၤ ကဘၣ်တၢ်ဒိအီၤတီၢ်အီၤ လၢခံကတၢၢ်န့ၣ် ကဘၣ်တၢ်ပျၢ်ထီလၢထူၣ်စုညါအလိၤ ဒီးလၢခံန့ၣ် ကသံဝဲဒၣ်ဒီး ကဂဲၤဆၢထၢၣ်သမူထီၣ်ဝဲဒၣ်. So Lent န့ၣ်မ့ၢ်ဝဲဒၣ် season တခါလၢ ပှၤခရံာ်ဖိသ့ၣ်တဖၣ် ခီကွၢ်လၢ် ဒီးကတဲာ်ကတီၤဝဲဒၣ်လၢကစၢ်ခရံာ်အတၢ်လဲၤခီဖျိဝဲန့ၣ် အတၢ်သံဝဲန့ၣ်ဒီး အတၢ်ဂဲၤဆၢထၢၣ်သမူထီၣ်ဝဲန့ၣ်န့ၣ် Lent season အခီပညီန့ၣ်မ့ၢ်ဝဲဒၣ် ဒၣ်ဝဲန့ၣ်. အဃိသတးဒီးတၢ်လၢ Lent န့ၣ်န့ၣ် ဟဲစးထီၣ်ဒ်လဲၣ်န့ၣ် စးထီၣ်လၢတၢ်အိၣ်ဖှိၣ်လၢပျၢၤလီၤ. ဘၣ်ဆၣ်တချုးလၢ Lent ကဲထီၣ်န့ၣ် လၢတၢ်အိၣ်ဖှိၣ်အဆိကတၢၢ်သ့ၣ်တဖၣ်န့ၣ် အဝဲသ့ၣ်မၤဝဲဒၣ်မနုၤလဲၣ်န့ၣ် အဝဲသ့ၣ် festival ဖိအိၣ်တခါ festival ဝဲန့ၣ် အဝဲသ့ၣ်ကိးဝဲလၢ လၢ Greek လီၤန့ၣ် Pascha တၢ်ကတိၤ Pascha ဝဲန့ၣ် အဝဲသ့ၣ်ဟဲဝဲဒၣ်လၢ ပှၤယူဒၤဖိသ့ၣ်တဖၣ် အဘူးလဲကပၤ Passover ကစၢ်ခရံာ်န့ၣ် လဲၤဆူဝ့ၢ်ယရူၤၡလ့ၣ်လၢ Passover အဆၢကတီၢ် ဘူးလဲကပၤအဆၢကတီၢ် ဘၣ်တၢ်ဖီၣ်န့ၢ်အီၤအဆၢကတီၢ်ဝဲန့ၣ် အီၣ်ဟါတၢ်အီၣ် အီၣ်ဝဲဒၣ် Passover ဘူးလဲကပၤတၢ်အီၣ်ဝံၤဒီး ဘၣ်တၢ်ဖီၣ်န့ၢ်အီၤ ဒီးလၢခံအီၤန့ၣ် ပှၤခရံာ်ဖိတၢ်ဘူၣ်တၢ်ဘါဟဲကဲထီၣ်အီၤန့ၣ်န့ၣ် အဝဲသ့ၣ်တမ့ၢ်ပှၤယူဒၤဖိ ဘၣ်ဆၣ်အဝဲသ့ၣ်ဟဲအိၣ်ဟးထီၣ်လၢပှၤယူဒၤဖိတၢ်ဘူၣ်တၢ်ဘါ ကစၢ်ခရံာ်အနီၢ်ကစၢ်ဒၣ်ဝဲမ့ၢ်ဝဲဒၣ်ပှၤယူဒၤဖိ ဟဲအိၣ်ဟးထီၣ်လၢပှၤယူဒၤဖိတၢ်ဘူၣ်တၢ်ဘါအဃိသတးဒီး ပှၤယူဒၤဖိအတၢ်ဘူၣ်တၢ်ဘါအတၢ်ဆဲးတၢ်လၤအသနူသ့ၣ်တဖၣ် ဟဲပိာ်ထွဲအဝဲသ့ၣ်အခံန့ၣ်အိၣ်ဝဲဒၣ်ဒီး ပှၤခရံာ်ဖိသ့ၣ်တဖၣ်န့ၣ် Passover ဒ်သိးလၢ ဘူးလဲကပၤ ပယီၤကျိာ်န့ၣ် ပသခၣ်ပွဲ ဘူးလဲကပၤဝဲန့ၣ်ဒုး အဝဲသ့ၣ်တမၤဝဲဧိၤ ဒ်သိးပှၤယူဒၤဖိသ့ၣ်တဖၣ်မၤဝဲဒၣ်န့ၣ် ဘၣ်ဆၣ်ဘူးလဲကပၤဝဲန့ၣ်န့ၣ် အဝဲသ့ၣ် adapt ဝဲဒၣ် ဆီတလဲဝဲဒၣ်ဒီး ဒုးကဲထီၣ်ဝဲဒၣ်မူးတခါ festival တခါလၢ Pascha Pascha အခီပညီန့ၣ်မ့ၢ်ဝဲဒၣ် 24 နၣ်ရံၣ် မ့တမ့ၢ် 48 နၣ်ရံၣ် တသီမ့တမ့ၢ်ခံသီ တချုးလၢ Easter တချုးလၢကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်န့ၣ် အဝဲသ့ၣ်မၤဝဲဒၣ် Pascha ဒီး Pascha အဆၢကတီၢ်ဝဲန့ၣ်န့ၣ် ပှၤခရံာ်ဖိသ့ၣ်တဖၣ်အါတက့ၢ် အဝဲသ့ၣ်ဒုၣ်တၢ်အီၣ်ဃ့ဘါထုကဖၣ် အဝဲသ့ၣ်တဲလီၤကျဲၤလီၤအတၢ်ကမၣ်သ့ၣ်တဖၣ် အဝဲသ့ၣ်ပီၢ်ယၢ်လီၤက့ၤသး ဒ်သိးလၢကကတဲာ်ကတီၤသး ဒီးကသဂၢၢ်ဝဲဒၣ် ကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်န့ၣ်လီၤ. ဒီး Pascha ဝဲန့ၣ် အဝဲသ့ၣ်မၤဝဲဒၣ်တဆီတဆီဒီး ရိမ့ၤဘီမုၢ်န့ၣ် လၢ 313 နံၣ်န့ၣ် ဘီမုၢ်စီၤပၤ Emperor Constantine န့ၣ်န့ၣ် legalize ဝဲဒၣ် ပှၤခရံာ်ဖိတၢ်ဘူၣ်တၢ်ဘါန့ၣ် ကဲထီၣ်ဝဲဒၣ် တရားဝင် ဘၣ်နီၤ လၢညါန့ၣ် တမ့ၢ်တရားဝင် underground religion တၢ်ဘူၣ်တၢ်ဘါလၢတမ့ၢ်တရားဝင် underground religion ဘၣ်ဆၣ်တုၤလၢ 313 န့ၣ်န့ၣ် Emperor Constantine န့ၣ်န့ၣ် အဝဲ legalize ဝဲဒၣ် ပှၤခရံာ်ဖိတၢ်ဘူၣ်တၢ်ဘါန့ၣ် ကဲထီၣ်ဝဲဒၣ် တရားဝင် religion တုၤလၢ 380 တုၤလၢ 380 အီၤန့ၣ် Emperor Theodosius အီၤန့ၣ်န့ၣ် ပှၤခရံာ်ဖိတၢ်ဘူၣ်တၢ်ဘါန့ၣ် ဒုးကဲထီၣ်ဝဲဒၣ် state religion နိုင်ငံတော်ဘာသာ လၢရိမ့ၤဘီမုၢ် ရိမ့ၤဘီမုၢ်န့ၣ် ဖးဒိၣ်အံၤဘၣ်နီၤ ပကွၢ်လၢလံာ်စီဆှံအသီညါန့ၣ် ပထံၣ်ဘၣ်. တုၤအဝဲသ့ၣ် တဘျီန့ၣ်န့ၣ် လၢ 313 န့ၣ်န့ၣ် Emperor Constantine န့ၣ်န့ၣ် legalize ဝဲဒၣ်ပှၤခရံာ်ဖိတၢ်ဘူၣ်တၢ်ဘါ တုၤလၢ 380 န့ၣ်န့ၣ် Emperor Theodosius န့ၣ်န့ၣ် အဝဲ ဒုးကဲထီၣ်ပှၤခရံာ်ဖိတၢ်ဘူၣ်တၢ်ဘါလၢ state religion အဃိသတးပှၤခရံာ်ဖိတၢ်ဘူၣ်တၢ်ဘါန့ၣ် လၢရိမ့ၤအဘီအမုၢ် Roman Empire ဖးဒိၣ်ဝဲန့ၣ်အပူၤန့ၣ် တၢ်ဘူၣ်တၢ်ဘါအဒိၣ်ကတၢၢ်, တၢ်ဘူၣ်တၢ်ဘါအဂၤသ့ၣ်တဖၣ်အိၣ်တဆဲးတမှဲၤ, Muslim တၢ်ဘူၣ်တၢ်ဘါကအိၣ်, ယူဒၤတၢ်ဘူၣ်တၢ်ဘါကအိၣ်, ဘၣ်ဆၣ်လၢရိမ့ၤအဘီအမုၢ်ပူၤန့ၣ် တၢ်ဘူၣ်တၢ်ဘါဝဲန့ၣ်သ့ၣ်တဖၣ်န့ၣ် မ့ၢ်ဝဲဒၣ် minority ဘၣ်. ဘၣ်ဆၣ်တၢ်လၢ emperor, empires သ့ၣ်တဖၣ်န့ၣ် တၢ်လၢဘီမုၢ်သ့ၣ်တဖၣ်န့ၣ် ထီၣ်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 မံဝဲန့ၣ်လီၤလီၤဘၣ်. တချုးလၢ ရိမ့ၤအဘီမုၢ်ဟဲန့ၣ်န့ၣ် Alexander the Great Empire န့ၣ် ဖးဒိၣ်ကံလီၤ. ဘၣ်ဆၣ် Alexander the Great Empire န့ၣ်လီၤလီၤ. ဒီးရိမ့ၤအဘီမုၢ်န့ၣ်ဟဲထီၣ်, ရိမ့ၤအဘီမုၢ်စ့ၢ်ကီး ဆၢကတီၢ် တုၤလၢအဆၢကတီၢ်တခါဒီးလီၤဝဲဒၣ်လီၤ. တုၤလၢ နံၣ်လၢ 410 ဒီး 445 ဖဲန့ၣ်န့ၣ်, 410 ဒီး 445 ဖဲန့ၣ်န့ၣ် ပှၤသ့ၣ်တဖၣ်လၢ အါတက့ၢ်လၢပ church history ပူၤန့ၣ် ပှၤကိးဝဲဒၣ်လၢ ပှၤရိမ့ၤဖိသ့ၣ်တဖၣ်ကိးဝဲဒၣ်လၢ barbarians ဘၣ်. Barbarians သ့ၣ်တဖၣ်န့ၣ် မ့ၢ်ဝဲဒၣ် Gothics သ့ၣ်တဖၣ်, Germanic tribe သ့ၣ်တဖၣ်, ပှၤလၢအဟဲလၢ Germanic tribe သ့ၣ်တဖၣ်လၢအါတက့ၢ်အိၣ်ဟဲလၢ Balkan ဒီးအဝဲသ့ၣ်အဂံၢ်ဘါဆူၣ်ထီၣ်ဒီးဟဲတဘျီတဘျီဟဲဒုးဝဲဒၣ် ရိမ့ၤဘီမုၢ်, လၢခံန့ၣ် ရိမ့ၤအဘီအမုၢ်န့ၣ် တုၤလၢ 476 နံၣ် 476 နံၣ်န့ၣ် ရိမ့ၤဘီမုၢ်ဒီတခါညါန့ၣ် ဟးဂီၤကွံာ်လီၤ. ခီဖျိလၢမ့ၢ်က Gothics, Germanic tribe သ့ၣ်တဖၣ် ဟဲဒုးနၢၤဝဲဒၣ်အဝဲသ့ၣ် barbarians သ့ၣ်တဖၣ် ဟဲမၤဟးဂီၤ ရိမ့ၤဘီမုၢ်, ဒီးဖဲန့ၣ်အခါန့ၣ် တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် church leaders သ့ၣ်တဖၣ်န့ၣ် တၢ်လၢရိမ့ၤဘီမုၢ်န့ၣ် ကဲဝဲဒၣ် Christian Empire ဆၢကတီၢ်ဝဲန့ၣ်န့ၣ် ပ Christian Empire ဝဲအံၤန့ၣ် ပဘၣ်တၢ်မၤဟးဂီၤလၢပှၤ Goths သ့ၣ်တဖၣ်မ့ၢ်နီၤ, Goth လၢ barbarians သ့ၣ်တဖၣ်, အဃိသတးအလီၢ်အိၣ်လၢပကဒုၣ်တၢ်အီၣ် ပကဃ့ဘါထုကဖၣ်, ဒီးအဆၢကတီၢ်ဝဲန့ၣ်န့ၣ် အဝဲသ့ၣ်ထံၣ်ဝဲဒၣ်လၢ တုၤလၢ Lent အဆၢကတီၢ်, တၢ်ကတဲာ် Pascha မ့ၢ်နီၤ, Easter အဆၢကတီၢ် Lent တအိၣ်ဒံး, ပတုၤလၢ Pascha ဝဲန့ၣ်န့ၣ် အဝဲသ့ၣ်တဲဝဲလၢ တၢ်လၢပကတဲာ်ကတီၤပသးလၢပကသဂၢၢ်ကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်န့ၣ် 48 နၣ်ရံၣ်လီၤ. အဃိန့ၣ် တလၢပှဲၤဘၣ်, စှၤပကမၤအသီ 40 လီၤ. အဃိသတးဒီးဖဲန့ၣ်န့ၣ် Lent န့ၣ် ဟဲအိၣ်ထီၣ်ဝဲဒၣ်, အသီ 40 တချုးလၢ Easter Sunday န့ၣ် မ့ၢ်ဝဲဒၣ် Lent အဆၢကတီၢ်, စးထီၣ်လၢအဆၢကတီၢ်ဝဲန့ၣ်န့ၣ် လၢပှၤခရံာ်ဖိသ့ၣ်တဖၣ် အဝဲသ့ၣ်ကတဲာ်ကတီၤအသး လၢကတဲာ်ကတီၤအသးလၢ ကလဲၤခီဖျိဒ်သိး ကလဲၤခီဖျိတၢ်ဒ်သိးသိးလၢကစၢ်ခရံာ်, ဒီးကဂဲၤဆၢထၢၣ်သမူဒ်သိးသိးလၢကစၢ်ခရံာ်, ဒီးတၢ်လၢ Lent န့ၣ် စးထီၣ်ဝဲဒၣ်လၢ Ash Wednesday လီၤ. Ash Wednesday န့ၣ် တနံၤညါအံၤန့ၣ် လီၤဖဲ လါ February 8 သီန့ၣ်လီၤ. လါ February 8 သီ Ash Wednesday, ဒီးတၢ်လၢ စးထီၣ်လၢ Ash Wednesday န့ၣ်န့ၣ် Sunday သ့ၣ်တဖၣ်န့ၣ် ပှၤတဂံၢ်အီၤ, ပှၤတဂုာ်အီၤ, Sunday တပာ်ဘၣ် အသီ 40, တၢ်န့ၣ်ပကတုၤဆူ Easter န့ၣ်လီၤ. ဒီးပဝဲဒၣ်ပှၤ ဘျၢထံခရံာ်ဖိ လီၤဆီဒၣ်တၢ်ဘျၢထံခရံာ်ဖိလၢပှၤကီၢ်ပယီၤသ့ၣ်တဖၣ်ဒုး အါတက့ၢ် မ့ၢ်က liturgical calendar ဝဲန့ၣ် season ဝဲန့ၣ်သ့ၣ်တဖၣ် ပတသးစဲကဲၤဆီၣ်ဘၣ်နီၤ. တၢ်အန့ၣ် ပှၤတဂၤဘၣ်တဂၤ တၢ်ဘူၣ်တၢ်ဘါတခါ တၢ်ဘူၣ်တၢ်ဘါတၢ်ကရၢကရိတခါဘၣ်တခါ အတၢ်သဘျ့လီၤ. အဝဲသ့ၣ်အသးမံတစဲတဘၣ်တၢ်နီတမံၤဘၣ်. ပှၤတနီၤနီၤဆိကမိၣ်ဝဲဒၣ် တၢ်ဝဲန့ၣ်အိၣ်ဒၣ် Roman Catholic သ့ၣ်တဖၣ်ဒီး Anglican သ့ၣ်တဖၣ်မၤဝဲဒၣ်လီၤ. ပဝဲတဘၣ်ဃးလၢပဝဲဘျၢထံဘၣ်. ဘၣ်ဆၣ်ပမ့ၢ်ကွၢ်က့ၤလၢမ့ၢ်ကယတဲတၢ်ဂ့ၢ်ဝဲန့ၣ်သ့ၣ်တဖၣ်န့ၣ် ယအဲၣ်ဒိးလၢသုကထံၣ် history ဖိအဃိသတးန့ၣ် Lent ဟဲကဲထီၣ်အဆၢကတီၢ်ဝဲန့ၣ်န့ၣ် အနံၣ်လၢနံၣ် 476 ကပိာ်ကပၤမ့ၢ်နီၤ, 76, 80 ကပိာ်ကပၤဝဲန့ၣ်န့ၣ် ပှၤခရံာ်ဖိ church န့ၣ်အိၣ်ဒၣ်တခါလီၤ. Church တလီၤဖးဒံးဘၣ်. တဘၣ်တဲလၢ denomination သ့ၣ်တဖၣ်န့ၣ် church န့ၣ်အဆၢကတီၢ်န့ၣ်မ့ၢ်ဝဲဒၣ်တခါဃီလီၤ. Church was one. လၢခံမး Eastern Church ဒီး Western Church န့ၣ်လီၤဖး, လၢခံမးလၢ Western Church န့ၣ်လီၤဖးဒီး Roman Catholic ဒီး denominations အဂၤသ့ၣ်တဖၣ်ဟဲအိၣ်. အဃိသတးဒီးတၢ်လၢ Lent ဟဲအိၣ်ထီၣ်အဆၢကတီၢ်န့ၣ် တဘၣ်ဃးလၢ denomination Roman Catholic ဧါ Anglican ဧါ Presbyterian ဧါ Methodist ဧါ တဘၣ်ဃးလၢတၢ်ဝဲန့ၣ်ဘၣ်. တၢ်လၢ Lent season မ့ၢ်ဂ့ၤ, Advent season မ့ၢ်ဂ့ၤ, liturgical calendar သ့ၣ်တဖၣ်မ့ၢ်ဂ့ၤ, ဟဲအိၣ်ထီၣ်အဆၢကတီၢ်န့ၣ် တချုးလၢတၢ်အိၣ်ဖှိၣ်လီၤဖးဒီး denomination သ့ၣ်တဖၣ်အိၣ်ဆၢကတီၢ်န့ၣ်လီၤ. ဒီးပဝဲဒၣ် ယဲဒုးယဂုာ်ကျဲးစၢး observe မ့ၢ်နီၤ, ယမ့ၢ်ပှၤလၢအခဲအံၤနောက်ပိုင်း မ့ၢ်နီၤ, လၢယသ့ၣ်ညါဒီး ယမၤလိဘၣ်တၢ် ယသ့ၣ်ညါဒီး လၢညါ ယတသ့ၣ်ညါဒီး ယအိၣ်ဒၣ် ယဆိကမိၣ်လၢပှၤ Anglican သ့ၣ်တဖၣ်မၤ, ပှၤ Methodist သ့ၣ်တဖၣ်မၤ, ပှၤ Roman Catholic သ့ၣ်တဖၣ်မၤလီၤမ့ၢ်နီၤ. ဒီးတၢ်လၢ Roman Catholic သ့ၣ်တဖၣ်န့ၣ် Lent အဆၢကတီၢ်န့ၣ် အဝဲသ့ၣ် Friday န့ၣ်န့ၣ် အသီ 40 တီၢ်ပူၤန့ၣ် Friday န့ၣ် အဝဲသ့ၣ်တအီၣ်တၢ်အညၣ်. ဘၣ်မနုၤအဃိလဲၣ်န့ၣ် မ့ၢ်တုၤလၢပကိးလၢ Holy Week ကစၢ်ခရံာ်ဘၣ်တၢ်ဖီၣ်အီၤတီၢ်အီၤအနွံဝဲန့ၣ်ဒီး မုၢ်ယဲၢ်နံၤန့ၣ် အဝဲန့ၣ်ဘၣ်တၢ်မၤသံအီၤ Holy Week. Holy Week န့ၣ် ပကိးလၢ Good Friday, Good Friday န့ၣ်မ့ၢ်ဝဲဒၣ်ကစၢ်ခရံာ်သံဝဲဒၣ်. အဃိ Roman Catholic သ့ၣ်တဖၣ်န့ၣ်န့ၣ် Good Friday ဝဲန့ၣ်န့ၣ် အ Friday မ့ၢ်နီၤ, Lent အဆၢကတီၢ်န့ၣ် အဝဲသ့ၣ်တအီၣ်တၢ်အညၣ်ဘၣ်စံးယၤန့ၣ် Friday ဝဲန့ၣ်န့ၣ် ကစၢ်ခရံာ်သံဝဲဒၣ်အညၣ်ဘၣ်လီၤကရဲလၢပဂီၢ်အဃိသတး ပဝဲန့ၣ် Friday ဝဲန့ၣ် Lent အဆၢကတီၢ်န့ၣ် ပကဒုးတၢ်အညၣ်လီၤ. တၢ်အညၣ်ဒုးတအီၣ် တၢ်အဂၤဒုးပကအီၣ်. ဒီးပှၤခရံာ်ဖိတနီၤနီၤအိၣ်ဝဲဒၣ် ယသကိးတံၤသကိးသ့ၣ်တဖၣ်အကျါ ဘျၢထံသ့ၣ်တဖၣ်လီၤ. အဝဲသ့ၣ် Lent အဆၢကတီၢ်န့ၣ် အဝဲသ့ၣ်တၢ်အညၣ်တအီၣ်ဝဲ အီၣ်ဝဲဒၣ်သးသးလၢဒ်န့ၣ်သ့ၣ်တဖၣ်အိၣ်အီၤလီၤ. အခီပညီန့ၣ် တၢ်လၢယအဲၣ်ဒိးတဲန့ၣ် မ့ၢ်ဝဲဒၣ် Lent အဆၢကတီၢ်န့ၣ် ပှၤခရံာ်ဖိသ့ၣ်တဖၣ် ကတဲာ်ကတီၤသး လၢကစၢ်ခရံာ် တဆီဘၣ်တဆီန့ၣ် ကလဲၤတုၤဆူထူၣ်စုညါအဖီခိၣ် ကဘၣ်တၢ်မၤသံအီၤဒီး ကဂဲၤဆၢထၢၣ်သမူထီၣ်န့ၣ်လီၤ. မ့ၢ်ကလံာ်စီဆှံတဆၢယအဲၣ်ဒိးက့ၤကဒါက့ၤ ပှၤအံၣ်စရ့လးဖိသ့ၣ်တဖၣ် ဟးလၢပှၢ်မုၢ်ကနၢ, ပမ့ၢ်ကွၢ်လၢလံာ်စီဆှံအတၢ်, ပမ့ၢ်ကွၢ်လၢလံာ်စီဆှံအဆၢသ့ၣ်တဖၣ် လီၤတံၢ်လီၤဆဲးဒုး ပတသ့ၣ်ညါအီၤ. တုၤလၢခံမိၤၡ့အဆၢဒိၣ် 17 ဝဲန့ၣ်န့ၣ် ဖျါဒ်သိးလၢပှၤအံၣ်စရ့လးဖိသ့ၣ်တဖၣ်န့ၣ် ဟးလၢပှၢ်မုၢ်ကနၢန့ၣ်န့ၣ် အိၣ်ခံလါကပိာ်ကပၤလံ. အိၣ်ခံလါကပိာ်ကပၤဒီး ပှၤသ့ၣ်တဖၣ်န့ၣ် တုၤလၢတၢ်လီၢ်ဝဲန့ၣ်ဒီး ထံတအိၣ်တၢ်တအိၣ်ဒီး အဝဲသ့ၣ် သူၣ်ဒိၣ်သးဖျိး, အဝဲသ့ၣ်သူၣ်ဒိၣ်သးဖျိး, တဲဝဲဒၣ်စီၤမိၤၡ့ နဟဲကိးပှၤလၢပှၢ်လၢ်ကျါဝဲအံၤန့ၣ် ပဝဲဒၣ်ဒီးပဟံၣ်ဖိဃီဖိဒီးပဖိဒီးပဆၣ်ဖိကီၢ်ဖိသ့ၣ်တဖၣ် ပကသးဝံၣ်ထံဒီးပကသံအဂီၢ်ဧါ. အဝဲသ့ၣ်သးဒိၣ်ဝဲဒၣ်. မ့မ့ၢ်ယၤတဂၤအဂီၢ်န့ၣ် ယနၢ်ပၢၢ်ဆၢသ့လီၤ. တဘၣ်တဲလၢပသးဝံၣ်ထံတဂ့ၤ, ပဝဲဒၣ်တနီၤနီၤန့ၣ် ပမ့ၢ်ပဟၢဖၢသးဝံၣ်မ့ၢ်ယံာ်ဒီးန့ၣ် ပမ့ၢ်တအီၣ်ဘၣ်တၢ်န့ၣ် ပသးဟဲဖုၣ်ဒီး ပသးဟဲဒိၣ်ဒီး, ယသကိးသရၣ်အိၣ်တဂၤ အဝဲတဲဝဲဒၣ် ယမ့ၢ်သးဝံၣ်အခါန့ၣ်န့ၣ် တဘၣ်ဟဲတဲတၢ်လၢယၤကဲၣ်ဆိးန့ၣ် ယသးဟဲဖုၣ်ဒီး, ယလဲၤ campaign တဘျီ ပှၤဟးကျဲန့ၣ်ကအိၣ် 7 နၣ်ရံၣ်လီၤအံၤဘၣ်. ဟးလၢ ဟးကျဲန့ၣ် သဝီတအိၣ်နီတဖျၢၣ်, ထီၣ်ကစၢၢ်တဖျၢၣ် လီကစၢၢ်တဖျၢၣ် ထီၣ်ကစၢၢ်တဖျၢၣ် လၢကၠဲးထံအိၣ်ဃိသံယူၢ် ကၠဲးထံအိၣ်ကပိာ်ကပၤ, ဟၢဖၢဒီးသးဝံၣ် စးထီၣ်ဟးလၢဂီၤခီ 8 နၣ်ရံၣ် တၢ်အီၣ်တအိၣ်နီတမံၤ, ကအိၣ်လၢဟဲစိာ်တဆၢတမှဲၤဖိ နဟး campaign ဒၣ်တမ့ၢ်ကျဲလၢပှၤတ့ဂၤဒံး, နဘၣ်ဟးလၢ လၢၢ်သ့ၣ်တဖၣ်, နဘၣ်ခီထံကျိ, ယသးဝံၣ်, ယသးဟဲဒိၣ်ဒီး, ယသးဒိၣ်ဒီးပ campaign leader ဝဲန့ၣ် ယတဲအီၤ နတၢ်တခါတတုၤနီတဘျီလဲၣ်, တုၤတပှဲၤလၢၤ ပမ့ၢ်သးဝံၣ်ဒီး ပမ့ၢ်လီၤဘှံးလီၤတီၤ ပှၤအံၣ်စရ့လးဖိသ့ၣ်တဖၣ် ဟးဝဲဒၣ် သးဝံၣ်လီၤဘှံးလီၤတီၤ သူၣ်ဒိၣ်သးဖျိး နၢ်ပၢၢ်ဆၢသ့လီၤ. စီၤမိၤၡ့စ့ၢ်ကီးန့ၣ်န့ၣ် ကဘၣ်မၤဝဲဒ်လဲၣ်, မၤဝဲတဘၣ်. ဘၣ်ဆၣ် ကစၢ်ယွၤဒုးအိၣ်ထီၣ်ထံ, ကစၢ်ယွၤဒုးဟဲထီၣ်ထံလၢ လၢၢ်အပူၤလီၤ. တၢ်လၢ Lent အဆၢကတီၢ်န့ၣ် အသီ 40 ဝဲန့ၣ် ပှၤခရံာ်ဖိလၢပျၢၤသ့ၣ်တဖၣ် ဟံးန့ၢ်ဝဲဒၣ်စ့ၢ်ကီးလၢ ကွၢ်ဝဲဒၣ်ဒီးဟံးန့ၢ်ဝဲဒၣ်လၢ ကစၢ်ခရံာ်တချုးနုာ်လီၤလၢအတၢ်ဖံးတၢ်မၤအပူၤန့ၣ်န့ၣ် အဝဲလဲၤဝဲဒၣ်ဆူပှၢ်မုၢ်ကနၢ, ဒ်သိးပှၤအံၣ်စရ့လးဖိသ့ၣ်တဖၣ်ဟးလၢပှၢ်မုၢ်ကနၢ wilderness န့ၣ် အဝဲလဲၤဝဲဒၣ်ဆူပှၢ်မုၢ်ကနၢ, ဒုးတၢ်အီၣ် ဃ့ဘါထုကဖၣ်တၢ်အသီ 40 ဘၣ်. ကစၢ်ခရံာ်လဲၤဝဲဒၣ်ဆူပှၢ်မုၢ်ကနၢန့ၣ် မ့ၢ်ဝဲဒၣ်တၢ်လီၢ်လၢအကီအခဲ, ဒ်သိးပှၤအံၣ်စရ့လးဖိသ့ၣ်တဖၣ်ဟးလၢပှၢ်မုၢ်ကနၢ, တၢ်အကီအခဲ. မ့ၢ်ကယတဲ ဖဲန့ၣ်အခါယထီၣ် BTh လၢကၠိဖဲ ယလဲၤ campaign တဘျီဝဲန့ၣ် ဆိကမိၣ်ယဟးကျဲ, ယလဲၤ campaign အခါမ့ၢ်နီၤ, ယဟးကျဲအယံာ်ကတၢၢ်န့ၣ် အဘျီဝဲန့ၣ်လီၤ. ထီၣ်ကစၢၢ်လီကစၢၢ် ထီၣ်ခီထံကျိတဘိတဘိ တၢ်မနုၤမးဒိၣ်, ယဟး campaign အါန့ၣ်ဒုး ပှၤလၢ်ပကဲလီၤနီၤ, ကီၢ်ပယီၤစီၤသ့ၣ်ကဒုပှၤကဒုဖိအိၣ်ဒံး, အဝဲသ့ၣ်အပှၤလၢ်ကျါန့ၣ် သ့ၣ်ကဒုပှၤကဒုတအိၣ်ကဲၣ်ဆိး, ခီပညီန့ၣ် အဲၣ်ဒိးပာ်ဖျါဝဲဒၣ်တၢ်လီၢ်လၢအကီအခဲ, တၢ်ဒုးတၢ်အီၣ် ပှၤအံၣ်စရ့လးဖိသ့ၣ်တဖၣ် အတၢ်စံၣ် အတၢ်ဘူၣ်တၢ်ဘါအပူၤန့ၣ် တၢ်စံၣ်စိၤတဲစိၤပူၤန့ၣ် နမ့ၢ်ကွၢ်န့ၣ် တၢ်ဒုးတၢ်အီၣ်စံးတၢ်န့ၣ် အဲၣ်ဒိးပာ်ဖျါဝဲဒၣ်တၢ်ဆီၣ်လီၤသး, တၢ်ဒုးတၢ်အီၣ်န့ၣ် အခဲအံၤပှၤခရံာ်ဖိတနီၤနီၤမၤဝဲဒၣ်လၢ ကန့ၢ်ဘၣ် spiritual power မနုၤဧါ ယဲဒုးယတနၢ်ပၢၢ်ဒ်န့ၣ်, ပှၤခရံာ်ဖိတနီၤနီၤန့ၣ် ဆိကမိၣ်ဝဲဒၣ်လၢ ပမ့ၢ်ဒုးတၢ်အီၣ်ဒီးဃ့ဘါထုကဖၣ်န့ၣ် ကစၢ်ယွၤကနၣ်အါန့ၢ်ဒံးပအီၣ်တၢ်ဒီးပဃ့ဘါထုကဖၣ်, I don't know. ပှၤတနီၤတဲဝဲဒၣ် နမ့ၢ်နအစှၤငါခၣ်စၣ်ဒၣ်ပျၢ်ကစၢ်ယွၤဧါ, ဒ်န့ၣ်ဒုးယတအဲၣ်ဒိးတဲအီၤနီၤ, ပတအီၣ်တၢ်အီဒီးပဃ့ဘါထုကဖၣ်အဃိသတး ကစၢ်ယွၤကကနၣ်အါထီၣ်ပတၢ်ဃ့ဘါထုကဖၣ်ဒုး ယဲဒုးယတနၢ်ပၢၢ်ဒ်န့ၣ်, လၢ Old Testament ပူၤန့ၣ်န့ၣ် တၢ်ဒုးတၢ်အီၣ်စံးတၢ်န့ၣ် လၢကစၢ်ယွၤအမဲာ်ညါန့ၣ် တၢ်ဆီၣ်လီၤသး, အဝဲသ့ၣ်ဆီၣ်လီၤသး, ဒီးလၢလံာ်စီဆှံအလီၢ်လံၤပူၤန့ၣ်န့ၣ် အဝဲသ့ၣ်ပာ်ဖျါဝဲဒၣ် အဝဲသ့ၣ်မ့ၢ်ဆီၣ်လီၤသး မ့ၢ်ပီၢ်ယၢ်လီၤက့ၤသးန့ၣ် တီၢ်လီၤဝဲဒၣ် ဖးကမူၣ်ဖးဆါလၢအခိၣ်လိၤ, အဃိသတး Ash Wednesday န့ၣ် ပာ်ဖျါမနုၤလဲၣ်န့ၣ် Ash Wednesday န့ၣ်န့ၣ် အဝဲသ့ၣ်မၤဝဲဒၣ် the sign of the cross, the crucifixion sign လၢအခိၣ်ဒိသးလၢ ပျၢ်ချါ, အခီပညီန့ၣ် တၢ်ပီၢ်ယၢ်လီၤသး တၢ်ဆီၣ်လီၤသး, အဃိသတးဒီး Lent အဆၢကတီၢ်ဝဲအံၤန့ၣ် မ့ၢ်ဝဲဒၣ်ပှၤခရံာ်ဖိသ့ၣ်တဖၣ်အဂီၢ်န့ၣ် မ့ၢ်ဝဲဒၣ် တၢ်ပီၢ်ယၢ်လီၤက့ၤသး, တၢ်ဆီၣ်လီၤသး, တၢ်ကတဲာ်ကတီၤသးလီၤ. ကစၢ်ခရံာ်လဲၤဝဲဒၣ်ဆူပှၢ်လၢ်ကျါ ဒုးတၢ်အီၣ်, တူၢ်ဆါခီၣ်ဆါအသး, ကတဲာ်ကတီၤသး, reflection, လဲၤဆူပှၢ်လၢ်ကျါ မတၤမးတအိၣ် တဂၤလီၤ. နမ့ၢ်အိၣ်ထဲတဂၤန့ၣ် အခဲအံၤဒုး internet သ့ၣ်တဖၣ်အိၣ်အီၤနီၤ, နမ့ၢ်ပာ်တ့ၢ်န phone န့ၣ်တၢ် လဲၤဆူပှၢ်လၢ်ကျါ, တၢ်တအိၣ်နီတမံၤဘၣ်. Then you have a lot of time to think about yourself, to do a lot of reflection. နမ့ၢ်လဲၤဆူပှၢ်လၢ်ကျါ နကပာ်တ့ၢ်န phone ဧါ မနုၤလဲၣ် internet တအိၣ်အလီၢ်န့ၣ် နန့ၢ်ဘၣ်တၢ်ဆၢကတီၢ်ဒီဒူၣ်လၢနကမၤ reflection နနီၢ်ကစၢ်ဒၣ်ဝဲအဂ့ၢ်မ့ၢ်ဂ့ၤ, တၢ်ဂ့ၢ်အဂၤသ့ၣ်တဖၣ်န့ၣ် ကစၢ်ခရံာ်လဲၤဆူပှၢ်လၢ်ကျါ အဝဲမၤဝဲဒၣ် reflection. အဃိသတးဒီး တၢ် Lent အဆၢကတီၢ်ဝဲအံၤန့ၣ် မ့ၢ်ဝဲဒၣ် ပဝဲဒၣ်ပှၤခရံာ်ဖိသ့ၣ်တဖၣ် တဂၤဘၣ်တဂၤလၢ ပကမၤဝဲဒၣ် reflection, ပကခံကွၢ်စီကွၢ်လီၤက့ၤ ပတၢ်အိၣ်မူ ပှၤအံၣ်စရ့လးဖိသ့ၣ်တဖၣ်လဲၤလၢပှၢ်မုၢ်ကနၢသးဝံၣ်ထံဒီးပာ်တ့ၢ်ပာ်ကမၣ်တၢ်, ပာ်တ့ၢ်ပာ်ကမၣ်ဝဲဒၣ်စီၤမိၤၡ့, လၢကျဲတဘိန့ၣ် အဝဲသ့ၣ်အတၢ်ပာ်တ့ၢ်ပာ်ကမၣ်န့ၣ် ယတူၢ်လိာ်သ့လီၤ. စီၤမိၤၡ့တဲအဝဲသ့ၣ်မး, အိၣ်လၢကီၢ်အဲၤကူပတူးန့ၣ်, ကစၢ်ယွၤကိးသု, ကစၢ်ယွၤအဲၣ်ဒိးဆိၣ်ဂ့ၤသု, ဟဲဟးထီၣ်, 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 ဟဲဟးထီၣ်ဘျီခီန့ၣ် ကစၢ်ယွၤဆိၣ်ဂ့ၤဧါ တဆိၣ်ဂ့ၤဧါတဲဘၣ်, ခဲအံၤပသးဝံၣ်လီၤဒိလံ. ဘၣ်ဆၣ်အဝဲသ့ၣ်ပာ်တ့ၢ်ပာ်ကမၣ်ဝဲဒၣ်စီၤမိၤၡ့ ပတၢ်အိၣ်မူပူၤ ပတၢ်လဲၤခီဖျိန့ၣ် ပတၢ်လဲၤခီဖျိသ့ၣ်တဖၣ်န့ၣ် ပှၤလၢပကဘၣ်ပာ်တ့ၢ်ပာ်ကမၣ်သ့ၣ်တဖၣ်န့ၣ် အိၣ်ဒီဒူၣ်လီၤ. ပှၤလၢပပာ်တ့ၢ်ပာ်ကမၣ်အီၤသ့ၣ်တဖၣ်န့ၣ် အိၣ်ဒီဒူၣ်လီၤ. ယဆိကမိၣ်စးထီၣ်လၢ 2021 လါ February န့ၣ် လၢပထံပကီၢ်န့ၣ် ပှၤလၢအဘၣ်တၢ်ပာ်တ့ၢ်ပာ်ကမၣ်အီၤအါကတၢၢ်န့ၣ် ကမ့ၢ်ဝဲဒၣ်ဖးတံၢ် မင်းအောင်လှိုင် လီၤ. ပှၤအါတက့ၢ်ပာ်တ့ၢ်ပာ်ကမၣ်အီၤ တုၤမုၢ်မဆါတနံၤအံၤ, ပပာ်တ့ၢ် ယဲစ့ၢ်ကီးယပာ်တ့ၢ်ပာ်ကမၣ်အီၤလီၤ. Donald Trump, dump, ယပာ်တ့ၢ်ပာ်ကမၣ်အီၤ, Benjamin Netanyahu, dump. မ့ၢ်မနုၤနမၤတၢ်မၤဝဲန့ၣ်သ့ၣ်တဖၣ်လဲၣ်. ပှၤခဲလၢာ်ခဲဆ့ဘၣ်ကီဘၣ်ခဲ, တမ့ၢ်ထဲလၢအဝဲသ့ၣ်ထံကီၢ်, တမ့ၢ်ထဲလၢ Iran ဘၣ်, တမ့ၢ်ထဲလၢ Palestinian သ့ၣ်တဖၣ်ဘၣ်, ဟီၣ်ခိၣ်ဒီတဘ့ၣ်ညါဘၣ်ကီဘၣ်ခဲ. Why are you doing this, Donald Trump? မဟါက yesterday you said that you want Nobel Peace Prize, and today you are invading Venezuela. What? Right? တဲဝဲဒၣ်လၢယသးလီ Nobel Peace Prize, လၢခံလၢနုာ်လီၤဒုးဝဲဒၣ် Venezuela. Yesterday you said that you want Nobel Peace Prize. Today you are bombing Iran, killing innocent people, killing innocent children. Give me a break. What are you doing? Benjamin Netanyahu မၤသံတၢ်ဒီဒူၣ်လီၤ. ဖးတံၢ် မင်းအောင်လှိုင် ကကွၢ်အဝဲသ့ၣ်, okay, ပှၤဝဲအံၤသ့ၣ်တဖၣ်မၤတၢ်ဝဲအံၤ, no consequences. ပှၤမၤအဝဲသ့ၣ်မနုၤမးတသ့ဘၣ်. ယဲစ့ၢ်ကီး ယမၤတၢ်မၤဝဲအံၤသ့ၣ်တဖၣ်လီၤ. ဒ်သိးအဝဲသ့ၣ်မၤလီၤ. ယမၤသံပှၤ innocent people, ယမၤသံဖိသၣ်သ့ၣ်တဖၣ်. If they can do that, I can do that. Dump. ယပာ်တ့ၢ်ပာ်ကမၣ်အဝဲသ့ၣ်ခဲလၢာ်ခဲဆ့လီၤ. ဘၣ်ဆၣ် Lent အဆၢကတီၢ်န့ၣ် တဲဝဲဒၣ်လၢ okay, ပမ့ၢ်အဲၣ်ဒိးပာ်တ့ၢ်ပာ်ကမၣ်ပှၤဂၤလၢပတၢ်လဲၤခီဖျိသ့ၣ်တဖၣ်န့ၣ်, ပမ့ၢ်အဲၣ်ဒိးပာ်တ့ၢ်ပာ်ကမၣ်န့ၣ် ပပာ်တ့ၢ်ပာ်ကမၣ်သ့လီၤ. ဘၣ်ဆၣ် how about yourself? နနီၢ်ကစၢ်ဒၣ်ဝဲအီၤမ့ၢ်ဒ်လဲၣ်. Lent အဆၢကတီၢ်န့ၣ်မ့ၢ်ဝဲဒၣ်လၢပကကွၢ်လီၤက့ၤ ပနီၢ်ကစၢ်ဒၣ်ဝဲ, ပတၢ်အိၣ်မူ, ပတၢ်ဖံးတၢ်မၤ, ပတၢ်စံးတၢ်ကတိၤ. မ့ၢ်ကအဲၣ်တဲအသိး Lent အဆၢကတီၢ်န့ၣ် ကစၢ်ခရံာ်လဲၤဆူပှၢ်လၢ်ကျါန့ၣ်မ့ၢ်ဝဲဒၣ် တၢ်တူၢ်ဖီၣ်တူၢ်ယာ် ဒီးမ့ၢ်ဝဲဒၣ် လဲၤဟံးန့ၢ်တၢ်ဆၢကတီၢ်လၢ ကဆိကမိၣ်တၢ် reflection, ကရ့လိာ်သးဒီးကစၢ်ယွၤဘူးဘူးတံၢ်တံၢ်. Lent အဆၢကတီၢ်န့ၣ် လၢပတၢ်အိၣ်မူပူၤန့ၣ် ပှၤလၢပကြၢးပာ်တ့ၢ်ပာ်ကမၣ်သ့ၣ်တဖၣ် အိၣ်ဒီဒူၣ်မးအိၣ်, တမ့ၢ်ထဲလၢ မ့မ့ၢ်လၢယၤတဂၤအဂီၢ်ဘၣ်နီၤ, သုဂီၢ်ဒုးယတသ့ၣ်ညါ, ယသ့ၣ်ညါမးအိၣ် ပှၤခရံာ်ဖိအါတက့ၢ်န့ၣ် Donald Trump သ့ၣ် Benjamin Netanyahu သ့ၣ်န့ၣ် အဝဲသ့ၣ်အ hero လီၤ. လၢယဂီၢ်န့ၣ် ပှၤဝဲန့ၣ်သ့ၣ်တဖၣ်တမ့ၢ် hero, they are dump. လၢယဂီၢ်န့ၣ် ပှၤလၢ ယကပာ်တ့ၢ်ပာ်ကမၣ်န့ၣ် တမ့ၢ်ထဲလၢ Donald Trump သ့ၣ် Benjamin Netanyahu သ့ၣ် ဖးတံၢ် မင်းအောင်လှိုင် သ့ၣ်တဖၣ် ပှၤအဂၤအိၣ်ဒီဒူၣ်လီၤ. ဘၣ်ဆၣ် Lent အဆၢကတီၢ်ဝဲအံၤန့ၣ်န့ၣ် ယကဘၣ်ဆီတလဲယ focus, okay, တဘၣ်ကွၢ်ပှၤဝဲန့ၣ်သ့ၣ်တဖၣ်န့ၣ် ကွၢ်လီၤနသး, နဲနဂ့ၤထဲလဲၣ်, နတၢ်ဂံၢ်စၢ်ဘါစၢ်သ့ၣ်တဖၣ်အိၣ်ထဲလဲၣ်. ဒီး Lent အဆၢကတီၢ်န့ၣ်မ့ၢ်ဝဲဒၣ် ကစၢ်ခရံာ်ကသံလၢနဂီၢ်, ကစၢ်ခရံာ် ကဘၣ်တၢ်ဖီၣ်န့ၢ်အီၤ, ကဘၣ်တၢ်ဒိအီၤထီၣ်, ကဘၣ်တီၢ်လီၤလၢထူၣ်စုညါအလိၤ လၢနဃိ. အဃိသတးန့ၣ် နဟဲစ့ၢ်ကီး နကဘၣ်သ့ၣ်ညါလီၤက့ၤနသး, နကဘၣ်ကတဲာ်ကတီၤနသး. အဃိသတးဆၢကတီၢ်ဝဲအံၤ Lent အဆၢကတီၢ်န့ၣ် တမ့ၢ်အဆၢကတီၢ်တခါလၢပှၤအံၣ်စရ့လးဖိသ့ၣ်တဖၣ် ပာ်တ့ၢ်ကပာ်ကမၣ်စီၤမိၤၡ့လၢပှၢ်လၢ်ကျါ, တမ့ၢ်အဆၢကတီၢ်တခါလၢပကဘၣ်ပာ်တ့ၢ်ပာ်ကမၣ်ပှၤဂၤသ့ၣ်တဖၣ်ဘၣ်. ပပာ်တ့ၢ်ပာ်ကမၣ်သ့မး, ဘၣ်ဆၣ်မ့ၢ်သ့န့ၣ် ပကမၤစှၤလီၤက့ၤအီၤ. မ့ၢ်ဝဲဒၣ်အဆၢကတီၢ်တခါလၢပကဘၣ်ကွၢ်လီၤက့ၤပသး, ဒီးပကဘၣ်မၤ reflection, ပကဘၣ်အိၣ်ဒီးတၢ်ပီၢ်ယၢ်လီၤသး, ပကဘၣ်အိၣ်ဒီးတၢ်ကတဲာ်ကတီၤ ဒ်သိးလၢထံဟဲထီၣ်လၢလၢၢ်အပူၤ လီၤလိၢ်လီၤလးအသိးန့ၣ်, ပဝဲစ့ၢ်ကီးပကတဲာ်ကတီၤပသးလၢ ကစၢ်ခရံာ်သံဝံၤဒီး ကဂဲၤဆၢထၢၣ်သမူထီၣ်က့ၤ တၢ်လီၤလိၢ်လီၤလး, ပဝဲစ့ၢ်ကီးပကတဲာ်ကတီၤပသးလၢကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤအဂီၢ်န့ၣ်လီၤ. မ်ပကအိၣ်ဒီးတၢ်ခံကွၢ်စီကွၢ်လီၤက့ၤပသး, မ် ပကဘူၣ်ထီၣ်ဒီးကစၢ်ယွၤ, မ်ပကနၢ်ပၢၢ်လီၤပသးအါထီၣ်, ဒီးမ်ပကဘၣ်ဆိၣ်ဂ့ၤ, မ်ပကမ့ၢ်ပှၤသ့ၣ်တဖၣ်လၢ ကစှၤလီၤလၢ တၢ်သူၣ်ဒိၣ်သးဖျိး, တၢ်သူၣ်အ့န့သးအ့န့, မ့မ့ၢ်တခီ မ်ပကကဲထီၣ်ပှၤသ့ၣ်တဖၣ်လၢ အဲၣ်တၢ်ကွံတၢ်အါထီၣ်န့ၣ်တက့ၢ်. တၢ်ဘျုးဒိၣ်မးလီၤ.